တၢ်ကစီၣ်ဒုးသ့ၣ်ညါတခါ လၢစကဲတဲ ဂၤကီမၠိန့ၣ်န့ၣ် အဝဲဒုၣ်ဒါပယီၤသ့ၣ်တဖၣ် ဟဲခးဝဲဒၣ်သဝီလၢ ကဘီယူၤ ဒီးသဝီသ့ၣ်တဖၣ်အူအီၣ်ကဲထီၣ်ခဲလၢာ်ကၠီဖံးကလံၤလီၤ. ဒီးဖဲကဘီယူၤခးတၢ်ဝဲလီၢ်ခံန့ၣ် အဝဲဒုၣ်ဒါပယီၤလၢအိၣ်သူၣ်လီၤသးအိၣ်ခိးတၢ်ဖဲန့ၣ်သ့ၣ်တဖၣ် အဝဲသ့ၣ်ဟးထီၣ်ဝံၤလၢသဝီဝဲန့ၣ်န့ၣ်လီၤ. ဒီးလၢကဘီယူၤဟဲခးတၢ်လီၤတၢ်န့ၣ် ပှၤသဝီဖိသံဝဲဒၣ် 19 ဂၤန့ၣ်လီၤ. ဒီးလၢနၢ်ခါသဝီတခီ ဒုၣ်ဒါသ့ၣ်တဖၣ်နုာ်လီၤဆူသဝီပူၤဒီး နုာ်လီၤခးဝဲဒၣ်သဝီဖိ ဒီးဒုးဒွဲၣ်က့ၤသဝီဖိဒီး သဝီဖိသ့ၣ်တဖၣ်စံၣ်ထီၣ်ခဲလၢာ်ခဲဆ့လၢ နၢ်ခါသဝီပူၤန့ၣ်လီၤ. ဒီးပယီၤနုာ်လီၤခးတၢ်အဃိ ပှၤသဝီဖိသံဝဲဒၣ်အဂၤ 10 ဃၣ်ဃၣ်န့ၣ်လီၤ. ဒီးလၢနၢ်ခါဝ့ၢ်သဝီအဃၢၤ သဝီအဂၤတဖျၢၣ်စ့ၢ်ကီး ဒုၣ်ဒါနုာ်လီၤခးတၢ်ဒီး ပှၤသဝီဖိသံစ့ၢ်ကီးဝဲခွံဂၤဖဲန့ၣ်လီၤ. အဃိဒုၣ်ဒါသ့ၣ်တဖၣ်မၤပျံၤမၤတပျီၤတၢ်ခဲလၢာ်ခဲဆ့ ဘၣ်ဒိဘၣ်ထံး သဝီဖိသ့ၣ်တဖၣ်သံဝဲအါမး, ဒီးဖဲပယီၤသ့ၣ်တဖၣ် နုာ်လီၤခးတၢ်ဝဲလီၢ်ခံ ဟးထီၣ်ကွံာ်ဝဲလီၢ်ခံန့ၣ် သဝီဖိသ့ၣ်တဖၣ်က့ၤဒီး ထံၣ်ဝဲလၢတၢ်ဟးဂူာ်ဟးဂီၤသ့ၣ်တဖၣ် ဒီးပှၤသံဝဲအါမးစ့ၢ်ကီးဖဲန့ၣ်လီၤ. ဒီးလၢသဝီပူၤန့ၣ် ပှၤသံဝဲဒၣ်အဂၤ 10, ဒီးလၢသဝီအဂၤတဖျၢၣ် ပှၤသံကွံာ်ခဲလၢာ် 19 ဂၤန့ၣ်လီၤ. ဒီးပှၤသဝီဖိသ့ၣ်တဖၣ် အဝဲသ့ၣ်က့ၤထၢဖှိၣ်က့ၤဝဲဒၣ်ပှၤသံစိၤသ့ၣ်တဖၣ်ဒီး ခူၣ်လီၤဝဲမ့ၢ်ဒွဲၣ်အီၤက့ၤဝဲန့ၣ်လီၤ. အဃိသတးဒီး တၢ်ကဲထီၣ်သးတအံၤတပှီၢ်ခဲအံၤလၢ အဝဲစကဲတဲ လၢဟီၣ်ကဝီၤလၢန့ၣ်တဖၣ်စ့ၢ်ကီးန့ၣ်လီၤ.